ကဲ, နံၤလၢအဂ့ၤ မုၢ်ထူၣ်တၢ်အီၣ်နီၤ, အဃိသတးန့ၣ် ယၤကၠီသ့ၣ်ဃံၣ်ကၠီဘီ, မုၢ်ထူၣ်တၢ်အီၣ်နာ်က့ ပတအီၣ်ယိယိ ပကဟဲပြၢအီၣ်တပြၢဆီဒံၣ်နီၤ, တဂၤဖျၢၣ် 10, မ့ၢ်မၤလၢ တဂၤတကးဃီဒုဒီး မ့ၢ်လီၤကတၢၢ် မ့ၢ်သံဘၣ်ဖုးဒီး ခဲကီး ပမၤလီၤနံၤဂုၤဒီပုၢ်ဒီဝဲၢ်တၢ်ဒီး ပနီၣ်ဂံၢ်နီၣ်ဒွးကလီၤစှၤဘၣ်သ့ၣ်သ့ၣ်လၢယၤဃီဒီး တပ့ၢ်ဒိၣ်ဒိၣ်က့ဘၣ် ဘၣ်ဆၣ်သနာ်က့ဒုး ကၠီဘီဒုး ဒီးကၠီသ့ၣ်ဃံၣ်ဆိကမိၣ်သးကနၢယၤ, တၢ်လၢ တၢ်မ့ၢ်စူန့ၣ်နီၤ ကဘၣ်ကိးလီၤတၢ်အဲၣ်တီမ့ၢ် ခံခါတခါကဘၣ်ကွဲးပျးဝဲကညီတၢ် 12 ကွဲးအကျါန့ၣ် တကွဲး ဒီးကိးလီၤဒီမံၤ မ့ၢ်စူန့ၣ်လီၤ. ပတဟ့ၣ်လီၤသးတၢ်ကမၣ်လၢအဒိၣ်ထီဘၣ်. ကဲ ပကလဲၤကွၢ်ဒီးဝဲဆီဒံၣ်လၢအိၣ်ကတဲာ်ကတီၤသးလီၤ. အဝဲကၠီကၠီဘီ, အဖျၢၣ် 10 ပှဲၤနီၤအံၤ, ဒွးလၢပှဲၤသီလီၤ. အဝဲဃီအံၤ ကၠီကၠီဃံၣ်, အဖျၢၣ် 10 ပှဲၤ, ဒွးဃီအံၤပှဲၤပှဲၤလီၤ. မ့ၢ်လၢယၤယမၤလၢကပၢၤပူၤဒိၣ်တ့ၢ်မး တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 မဲလီၤ. 10 မဲလီၤအဃိန့ၣ် တဂၤလၢအီၣ်သ့လီၤအံၤ ဆူလီၤဘ့ၣ်လၢကလၤမါပူၤ တကဲပၢ်ဘၣ် နၤကဲယၤကဲန့ၣ်လီၤ. တဂၤလၢ ဘၣ်သးနၢၤလၢအီၣ်ဒီးဘ့ၣ်တသ့ ပတဲအါဘၣ်န့ၣ် ပကစးထီၣ်တၢ်ပြၢနီၤ. ယမ့ၢ်ကိးတၢခံသၢမး ထံးသ့ၣ်တဖၣ်ယဲခါအံၤတန့ၢ်ဒံးဘၣ်. တမ့ၢ်ဘၣ်, ယကစးနသုထံၣ်, နသုဟဲပြၢတၢ်တနံၤညါ ကိးခဲလၢယဂီၢ်, မ့ၢ်လီၤ. ဒီးဆီဒံၣ်ဒီး ပတဲပမ့ၢ်အီၣ်ဘၣ်န့ၣ် ပှၤဂံၢ်ဘါထီၣ်တမ့ၢ်အီၤ. ဒီးန့ၣ်ဒီး ယယဝဲယအီၣ်ယဂံၢ်ဘါမ့ၢ်ထီၣ်န့ၣ် ယကမၤယဲၢ်ယၤလီၤ. အိၣ်လံ အိၣ်လံ လီၢ်အိၣ်လံကိးတဂ့ၤ, နကဒုးနဲၣ်နၤ အိၣ်ဒီဒူၣ်. မ့မ့ၢ်နသံဝဲဒ်ကိးခဲဘၣ်မး, ဒုးနဲၣ်နၤ အိၣ်လံတဲနၤ, နဘၣ်လိာ်သးဆံးတဂ့ၤ, သးဆံးဒ်တမ့ၢ်ဘၣ် တဲပျးအါန့ၣ်မး တၢ်မ့ၢ်သး, သးဆံးတဂ့ၤ အိၣ်ဒီဒူၣ်, တၢ်ကပၢၤပြိနၤဒီပုၢ်ဝဲၢ်, ကဲ ကစးတၢ်ပြၢလီၤ, တၢ, ခံ, သၢ. အမ့ၢ်နီၤ, န့ၣ်လၢမ့ၢ်ဒီး, ပှၤနကွၢ်ကဘၣ်ဘၣ်အံၤ, လၢန့ၣ်ဘၣ်, ဝဲယလီၤဘၣ်တိာ်တိာ်လီၤ, နဘၣ်နၢ်ပၢၢ်မၤအိၣ်လၢဝဲဒၣ်, နထီတဘၣ်ကွၢ်ဖျၢၣ်လၢ နတၢ်တဲတၢ်တဲနီၤ တၢ်ဃၢတၢ်တက့ၢ် ပှၤကွၢ်မးကလၢတၢ်ဒုး, နအီၣ်ကၠီပှၤတၢၢ်ဘၣ်တၢ်သ့ၣ်ဝဲယၤ, ဝဲဒီး ဝဲပအီၣ်စုတပၤလီၤ ဒ်အီၣ်စုဒံးဘၣ်န့ၣ် တပၤလီၤယၤ ယအါ မိၣ်သးက့ၤကၠီဒုးမ့ၢ်ဝဲမး ပှၤယအီၣ်တန့ၢ်လီၤဝဲတတီလီၤ. ပဝဲပိာ်ခွါ အိၣ်ထီၣ်တဖျၢၣ်အံၤ လီၤခီပူၤအိၣ်ထီၣ်တဖျၢၣ်လီၤဒံးဧါ. ပှၤနာ်က့ၤ တူၢ်ဆိတၢ်ဝဲ ပှၤ ယကတဲသုနီၤ, ယကတိၢ်ဆိသုလီၤ ယအီၣ်တလၢာ်လီၤဘၣ်. ယတအိၣ်ဘျုးဖျၢၣ် ယအီၣ်လၢဃုဘျၢလီၤ. ယမၤပဲၣ်လီၤဘၣ်ကွၢ်, အဝဲဆီၣ်ထွဲအဂီၢ်, ယတိၢ်ဆိလံ တိၢ်ဆိလံ, တဲနၤလိၤလိၤလီၤ. မ့ၢ်သ့ၣ်ညါန့ၣ် တူၢ်ဆိယၤဒီး ဝဲဒုးပူၤလံ, ဘီလၢပဘၣ်ကိးမၤမံၤ လိၣ်ဝဲ ယဘၣ်ကိးဘၣ်ကိးလၢပှၢ်ယအီၣ်တန့ၢ်လၢၤဘၣ် တဲလိၤလိၤလီၤ မ့ၢ်လၢမိၣ်သးက့ၤကၠီတမ့ၢ်ဘၣ်, နီၢ်မ့ၢ်ကဲအီၣ်လၢဃုာ်ယတၢ်န့ၣ်, ပှၢ်ယမၤတပဲၣ်လၢၤဘၣ် န့ၢ်ဃုဖျၢၣ်လီၤ. တမူတကိးသ့ၣ်ဧၢ, လိၤသ့ၣ်ဝဲခံဂၤချံန့ၣ် န့ၢ်ချုးဘၣ်, အီၣ် နဲဒၣ်နသးပှၢ်န့ၣ် အီၣ်မ့ၢ်အါယဲ အီၣ်လၢတၢ်လိၣ်န့ၣ် ပာ်နၤတၢလီၤ. ပှၤသးပှၢ်မ့ၢ်အီၣ်တၢ်န့ၣ်ဂ့ၤယဲ, သးပှၢ်တၢ်န့ၣ် ပာ်ထၢၣ်ဝဲ, ဝဲ, နထၢၣ်ဘျီနပာ်လီၤဝဲဆိဝဲ, ဝံၤလံယဲ, နၤနီၣ်ခံနီၤ, အဝဲထၢယိလၢညါ အဝဲနၢၤလံ တၢလံ, နဲလီၢ်ခံ, အလီၢ်ခံကတၢၢ်ယၤလီၤ ယစိလံ လိၣ်ဒီးမ့ၢ်ဘၣ် မ့ၢ်ဘျုးလၢ်, ဂိၤမီၢ်တကိးဒီပုၢ်ဒီဝဲၢ်ကပၢၤပရိမၤတပ့ၢ်လၢၤဘၣ်, ဘၣ်ထိၣ်ဘုက့ၤဖိဘၣ်ဒီး, ဖဲကးလၢမ့ၢ်အိၣ်ယဲ, အီၣ်ဆီဒ့ၣ်ဃုလၢဒီး, သးပူၤတမုာ်တဒိၣ်လီၤ. ပှၤယဘူၣ်ဖျိးထီၣ်လီၢ်ခံခီ ယထ့က့ၤယသးပှၤန့ၣ်လီၤ. နဲဒၣ်လၢပျီနီၤ. ယမ့ၢ်အီၣ်ထူၣ်ယကန့ၢ်တဖျၢၣ်ဒံး. မ့ၢ်ဝဲလဲၣ်. ပှၤယဲဒၣ်ဃုဖျၢၣ်တဖျၢၣ်န့ၣ် ပှၤယဘၣ်မၤန့ၢ်ဆိၣ် ဂ့ၤ. ယမ့ၢ်ဆိကမိၣ်သးတံၤတံၤဒုး ဆီဒံၣ်တဖျၢၣ်ထံဒုး ယအီၣ်တၢ်ကီတၢ်ခဲမ့ၢ်အိၣ်ဒုး တၢ်ဖံးတၢ်မၤလၢအဂၤဒုး ယမိၢ်တၢ်ကီတၢ်ခဲတအိၣ်ယံၤဘၣ်. အဟါညါ အီၣ်ဆီဒံၣ်လၢဖျၢၣ်ထံယဲန့ၣ် တတဲအသးလိၤလိၤ, မ့ၢ်မုၢ်နၤဖူးဒံၣ်ဖူးထ့ၣ်နါချုးဘၣ်လၢ နကးထီၣ်ဘၣ်က့ၤ. ယဲဒ်ယမၤဘၣ်မး တၢ်တဂ့ၤဘၣ်မး, တၢ်တဂ့ၤမ့ၢ်မၤဘၣ်. မၤနာ်က့ပှၤထံၣ်ဧါ, တၢ်မနုၤန့ၣ် ပှၤမၤနာ်က့ပှၤတတဲဘၣ်, ပှၤတမၤဘၣ်. အဝဲန့ၣ်နာ်နၤသ့မး, ဘၣ်နာ်နၤထံၣ်ဝဲ, ဘၣ်နာ်နၤတထံၣ်. အီနနာ်လၢပှဲၤလံ. အဝဲန့ၣ်တယုၢ်ဝဲ ကၠီသ့ၣ်ဃ့ၢ်မ့ၢ်လဲၤနာ်စီၤဘီညီကၣ်က့ၤဒုး နဘၣ်သ့ၣ်ညါအဝဲန့ၣ်, အဝဲဒၣ် အကဘၣ်ပျးဝဲမိၢ်နီၢ်မး. နသုမ့ၢ်တနာ် မ့မ့ၢ်လၢတဘၣ်ဆိၣ်ဝဲဒုးယဘူးမး. မ့ၢ်ဘၣ်ဆိၣ်ဒုးတဘူးဘၣ်. အိၣ်ဒီးကိးမးကိးခါအံၤန့ၣ် ပဝံၤလံတၢ်ပြၢနီၤ, ခီၣ်ထံးန့ၣ် ပအိၣ်ဒီးတၢ်သိၣ်တၢ်သီတၢ်ဘျၢလၢပှၤလၢ အနၢၤန့ၣ် လၢနီၣ်ဂံၢ်တၢတဂၤလီၤ လၢတဘၣ်မၤတၢ်နီတမံၤဘၣ်. မ့မ့ၢ်လၢခံဂၤတဂၤသၢဂၤတဂၤန့ၣ် မ့ၢ်ကၠီသ့ၣ်ဃ့ၢ်တူၢ်စူတၢ်အိၣ်ဒံးလွံၢ်ဖျၢၣ်န့ၣ် မၤတပ့ၢ်လၢၤဘၣ်. နီၢ်ကီၢ်ဒုးပနၢ်ပၢၢ်မး ဘၣ်ဂၤဂၤန့ၣ် အီၣ်တန့ၢ်ဘၣ်ပှၢ်တၢၢ်လီၤ ဆီဒံၣ်ချီန့ၣ် တမ့ၢ်တၢ်အညီဘၣ်. ကၠီဘီဃီဒုး ယဆိကမိၣ်လၢကနၢၤယၤဒီး ယကွၢ်တီၤလီၤဝဲ ဆဲးလီၤဝဲထးကလါဝံၤ ယအီၣ်ဖးထီၣ်လံဒီး ဝဲပီထံးဝဲခါအံၤ ဒီးယဃ့ထီၣ်ခုမတၤဘ့ၣ်ကုန့ၣ် ယခးလီၤက့ၤထဲဘ့ၣ်ဘ့ၣ်ဘ့ၣ်န့ၣ် ယတကွၢ်ချုးနၤဘၣ် ယမ့ၢ်ကွၢ်ချုးနၤမုၢ်ကီၢ်န့ၣ် တၢ်တလၢ ယကမၤထံကီၢ်ဒီဖျၢၣ်ညါ ယခိးဝံၤလီၤ. မ့ၢ်ဘၣ် မ့ၢ်ဘၣ်. ယတၢ်ကူၣ်န့ၣ် ယမ့ၢ် ဘၣ်ဆၣ်ယတကွၢ်ဝဲဒီး ယတကွၢ်ချုးဝဲဒီး ယဘၣ်တူၢ်ဆၢဝဲနၤ. တၢ်ဘျၢဃီန့ၣ် တၢ်သိၣ်တၢ်သီတၢ်ဘျၢလၢပသၢဂၤ အီၤန့ၣ် ပှၤလၢအသူခံဂၤန့ၣ် အီၣ်လၢမ့ၢ်ဂ့ၤ အီၣ်တလၢမ့ၢ် ဘၣ်နီတမံၤဘၣ် တမၢဆူၣ်ဘၣ် ဘၣ်ဆၣ်သနာ်က့န့ၣ် အကဘၣ်ကိးလီၤဝဲတၢ်အဲၣ်တီမံၤ လၢယသ့ၣ်ညါ, တၢ်ယသ့ၣ်ညါဧါ တၢ်အဲၣ်တီခံဂၤအံၤ တၢ်အဲၣ်တီလီၢ်လံၤအသီ ကဘၣ်ကိးဝဲယသ့ၣ်ညါ ယမ့ၢ်သ့ၣ်ညါယတအဲၣ်ဘၣ်. ခံမံၤတမံၤန့ၣ် ကဘၣ်ပျးလီၤဝဲကညီတၢ်အဲၣ် 12 ကွဲးန့ၣ် အပီန့ၣ် ကဘၣ်ပျးလၢအံၤ လၢပှဲၤ ယကဒိ video လၢပှဲၤလီၤ. တမ့ၢ်လၢပမၤဟီၣ်ကၢ် ပမၤမဲာ်ဆှး ပပုၢ်ဝဲၢ်ပမူသကိးဘၣ်. တၢ်ပြၢန့ၣ်တၢ်ပြၢလီၤ. ယမ့ၢ်စိန့ၣ်ကွၢ် ယစိယမါယပုၢ်အီၤန့ၣ်ဧါ လဲၤသးဒ်န့ၣ် တူၢ်လိာ်သ့ဧါ ဟီၣ်ကၢ်နာ်က့ တူၢ်လိာ်မ့ၢ်သ့ဘၣ်ဒီး တူၢ်လိာ်သ့မး, ဘၣ်ဆၣ်ဒီးပကကိးန့ၣ် နဘၣ်သ့ၣ်ညါတတဲလီၤ. ကၠီဃ့ၢ်နတူၢ်လိာ်သ့ဧါ, တၢ်အၢၣ်လီၤဝဲ, မ့ၢ်ယၤန့ၣ် ယတူၢ်လိာ်လၢပှဲၤလံဧါ, ကိးတဂၤ, လိၣ်ဘၣ်, ကဲ ကစးဆူမ့ၢ်တဂၤ, ဘၣ်စးထီၣ်ဆိပှၤကညီလၢ အစူခံဂၤတဂၤန့ၣ်, အကတၢၢ်တဂၤန့ၣ် လၢခံ, ယကကိးလီၤ, အိၣ်ခိးလၢ ကဲ တမူတကိးသ့ၣ် ကၠီကၠီဘီ စိဝဲဒၣ်န့ၢ်ဝဲနီၣ်ဂံၢ်ခံန့ၣ် ကဘၣ်ကိးလီၤဝဲဒံး, အတၢ်အဲၣ်တီမံၤဒံး မ့မ့ၢ်ယၤနီၣ်ဂံၢ်တၢန့ၣ် ယပူၤဖျဲးမး တၢ်ပတဲလိာ်သးမ့ၢ်ကီးန့ၣ် အဃိသတးန့ၣ် ကၠီကၠီဘီကိးလီၤနတၢ်အဲၣ်တီမံၤလၢယကနၣ်ယသ့ၣ်ညါတဂၤ မ့ၢ်တမ့ၢ် ကဘၣ်မ့ၢ် ယတၢ်အဲၣ်တီ အိၣ်ဟံၣ်ပူၤဒီး အဝဲကၠီပျၢ်ဒံးလီၤ, အိၣ်လၢမဲာ်လးမူခံန့ၣ်, မ့ၢ်ယၤ, မ့ၢ်ဝဲ, ယအဲၣ်ဘၣ်ဒိၣ်ကတၢၢ်လီၤ နီၢ်လၢ်ဖိ, နတူၢ်လိာ်သ့ဧါ ကၠီဃ့ၢ်, နီၢ်လၢ်ဖိလၢဒၣ် မ့မ့ၢ်တၢ်မ့ၢ်, အမ့ၢ်ဘၣ်အဲၣ်ဝဲတအဲၣ်ဝဲတကဲဘၣ်, တကဲဘၣ်, အဲၣ်ဝဲတကဲဘၣ်, အဝဲန့ၣ်ယတူၢ်လိာ်ဘၣ်, ယတူၢ်လိာ်ယဘၣ်ယဲ, လါသီတဂၤဒီး, ကိးလိၤလိၤန့ၣ် ကၠီဘီမုၢ်ဂၤမးသ့ၣ်ညါဘၣ် တၢ်ပသ့ၣ်ညါပံတရံးဒီး နကလံၣ်ဝဲ နဟးကိးစူးကိးစဲးလၢပှၤကါဃၢၤန့ၣ်, ကၠီကါဒါမိၢ်, မ့ၢ်ဘၣ်, မ့ၢ်, တၢ်ဃးန့ၣ်ဘျိၣ်အဖုဒီလၢညါ, ဘၣ်ဃးနၤဘၣ်, နီၢ်ဆါဆ့, နီၢ်ဆါဆ့အိၣ်လဲၣ်, အိၣ်ဝဲအိၣ်တဘျီဒံး, နမ့ၢ်ကိးလၢ အဝဲ နမ့ၢ်တကိးလၢဘီကီးဘၣ်န့ၣ် နကိးလၢအဝဲ လ့ဖိဒ့သ့ၣ် ယတူၢ်လိာ်သ့မး, နီၢ်ဘျံးဘှဲ, နတူၢ်လိာ်သ့မ့ၢ်ဧါ, နီၢ်ဘျံးဘှဲန့ၣ် တူၢ်လိာ်သ့ဝဲန့ၣ်, အကစၢ်မ့ၢ်နၢ်ဟူလီၤက့ၤ, မ့ၢ်ဝံၤဒီးအတမူတကိးဂ့ၤ အဝဲအမိၢ်ဂၤဖါတံၢ်မ့ၢ်နၢ်ဟူလီၤက့ၤဒုး, အဝၤမ့ၢ်ဂ့ၤ, မၤပြူဝဲပှဲၤတၢ်ထံၣ်န့ၣ်န့ၣ်, အဝဲန့ၣ်ဒုး ကမၤကယါလဲၣ်, ဘၣ်ဆၣ်ဒီး အိၣ်ဒၣ်အကွဲးန့ၣ်မ့ၢ်ဧါနီၤ, အကွဲး, အကွဲးန့ၣ် ခဲကီးလၢဃုထၢန့ၢ်နၤ, နဟဲဒုးန့ၢ်နၤတၢ်ကွဲးဝဲ, ပဝဲပကွဲးလီၤဆီဒီး, န့ၣ်ဘၣ် ဘၣ်မၤလၢ ယကွဲးလီၤဆီယၤ ယကွဲးန့ၣ် သ့လိၣ်ဘၣ် ဘၣ်ပျးမူနီၤနီၤ ယပျးဝဲ ကဲ မ့ၢ်ယန့ၣ်လၢကညီတၢ်အဲၣ် 12 ကွဲးအကျါဘၣ်နီၤနီၤ အိၣ်ဝဲကွဲး 35 ယသ့ၣ်ညါ 12 ကွဲးလီၤ နကမၤဖဲလဲၣ်တကွဲးဒီး နယုၢ်ဝဲမံၤန့ၣ်ကၠီကၠီဘီ ယဝဲန့ၣ် ပှၤတီတပှဲ လီၤညါ အီၣ်ပှၤတီတပှဲအိၣ်ကၠီ အိၣ်ဝဲ ကဲနစံးပျးဖဲန့ၣ် နဟဲဃီၤလၢစဲးဖိ ပတမ့ၢ်လၢပမၤဟီၣ်စးဟီၣ်ဒဲးလိာ်သးဘၣ် တၢ်နီၢ်ကီၢ်နသူနဘၣ်အၢၣ်လီၤလၢသူမး ပှၤနီၤ တၢ်လၢမုၣ်ကနီၤဖိန့ၣ်ဧါ နဖီၣ်နယီၢ်ဒ့ယၤယၤ နကၠီၤလီၤဖဲ လိၤလိၤဒီးနယီၢ်ဒ့ဖဲယၤ နဟူးနဂဲၤကဲးဝံၤဝံၤလီၤဒီး နကၠီၤထီကဲးဒီးလၢဖံဖၣ်ကိၣ်ကဲးမ့ၢ်ယၤ အခံကိၣ်န့ၣ်ကအိၣ်ဖျဲၣ်ဖဲယၤမ့ၢ်ယၤ နဒဲဝဲအကၢ်ကဲ နပိာ်ဝဲတပုၢ်ဒီး ပံၤတိၢ်ပျုၢ်န့ၣ် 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 ကဲထီၣ်ပှၤတီတပှဲယဲန့ၣ် တၢ်ခါအံၤ ဒီးနတီထီၣ် နတီထီၣ်လၢ ဒီးဝံၤလံဒီး အခံကိၣ်အိၣ်လၢနယီၢ်ဒ့ဘျီန့ၣ် မ့ၢ်ဘၣ်လဲၣ် လၢမုၢ်ကီၢ်ပဂဲၤဝံၤလံ ပကၠီၤဝဲခါန့ၣ် ပဂဲၤဝံၤလံယၤန့ၣ် ပတၢ်ဟူးတၢ်ဂဲၤဝံၤဘျီန့ၣ် ပအဲၣ်ဒိးကဒါဝဲထံဂီၢ် ပကၠီၤထီလၢပဖံဖၣ်ကိၣ်လံဒ်ယၤ အဝဲ အခံကိၣ်န့ၣ်ကအိၣ်လံမးန့ၣ် ပတုၤန့ၣ် ပဒဲအီၤဖးဖးဖးယၤ ပမၤဟူးဝဲ ပဖံဖၣ်ကိၣ်ယၤ ပံၤတိၢ်ပျုၢ်န့ၣ် ပံၤတိၢ်ပျုၢ်န့ၣ် ပံၤတိၢ်ပျုၢ်ယၤ နကွဲးအါလဲၣ်နၤ နကွဲးသံရၤလဲၣ်နၤ မၤဘၣ်တမူတကိးဧၢ တၢ်တဂၤန့ၣ် ကးတၢ်န့ၣ် တတဲဝဲကီကီ တဲအီၤကီကီ OK OK ကဲ ကၠီသ့ၣ်ခုၣ်ဧၢ နဲဒၣ်နအီၣ်ဆီဒံၣ်တလၢာ်ဘၣ် အိၣ်တီၢ်ဒံးလွံၢ်ဖျၢၣ်ဒံး အဃိသတးန့ၣ် ဒုးနဲဒၣ်နလီၤဘၣ်တၢ်လီၢ်ခံကတၢၢ် လၢကညီတၢ်အဲၣ်အကျါန့ၣ် နအဲၣ်ဒိးပယၤဖဲလဲၣ်တကွဲးလဲၣ် ယၤန့ၣ် ကညီတၢ်အဲၣ်ဒုး ဆိကမိၣ် ယကမၤအကွဲးညီညီဖိတကွဲးမး အဝဲဒၣ် တရူးဒီးကသ့ၣ်ကွဲးန့ၣ် တရူးဒီးကသ့ၣ် အီဒ်သိးလၢပှၤအတရူးဒီးဒုးတၢ်ယၤတၢ်လူၤပျီလူၤဆဲးလိာ်သးန့ၣ် အဒီးကသ့ၣ်ယၤန့ၣ်ဧါ အဒီမံၤမး အဒီမံၤ ကစးခဲကီး ကန့ၣ်ကွၢ် မ့ၢ်ဝံၤမး အိၣ်အကွဲးလီၤဝံၤမး အဒီမံၤ အကွဲးမ့ၢ်ဝံၤမးလီၤလီၤဒီး ပကစးအဒီမံၤဒ်သိးလၢ အတၢ်ဒီးကသ့ၣ်ဝဲန့ၣ် ကသ့ၣ်နီၣ်ဒၣ်ဝဲလၢအဒီတဂၤန့ၣ် နတတဲကပာ်ဝဲယၤန့ၣ်ယအါ ယအဲၣ်ဘၣ်အံၤ အီ မ့ၢ်ဝဲ မ့ၢ်ဝဲ ကၠီဘီကိၢ်တဂ့ၤ ပဟ့ၣ်တၢ်ကမၣ်ဟ့ၣ်ဒ်သိးသိးလီၤ တၢ်လၢတရူးဒီးအဝဲဒၣ်ကသ့ၣ်ကွဲးန့ၣ် ယကတဲနၤနီၤ ဘၣ်မနုၤအဃိလဲၣ် အဝဲဒၣ်အကွဲးတကွဲးန့ၣ် ပိာ်မုၣ်ပှၤန့ၣ် ဘၣ်ဘျီန့ၣ် အဝဲဒၣ်တၢ်တဲကအါ တဘၣ်လၢဘၣ်ထံၣ်လၢၤပှၤဒိၣ်ဒိၣ်ဘၣ်. နတဲအါထံၣ် ယတဲအါထံၣ် မုၢ်ဆါခါမ့ၢ်ဧါ. ဟဲ နၤန့ၣ်ကန့ၣ် ဟဲ ယၤက နတဲထံၣ် ယတဲထံၣ် တုၤလၢမုၢ်ဟါလီၤဘျီ အဝဲဒၣ်က့ၤမုာ်က့ၤလိာ်သးနၤ. ပိာ်မုၣ်ပှၢ်န့ၣ် နတဲတနၢၤဘၣ်. တနၢၤဝဲလဲၣ်. မၤဘၣ်မး နဘၣ်နၢၤက့ၤအကွဲးလၢအဝဲဒၣ်တရူးနီၢ်သ့ၣ်ကွဲးန့ၣ်လီၤ. တၢ်ခါန့ၣ် တၢ်ဘၣ်တကိးယဲလီၤ. တၢ်ဘၣ်က့ၤ ဘၣ်က့ၤက့ၤ. ကဲ တၢ်အဲၣ်တီမံၤ မ့ၢ်တၢ်အဲၣ်တီကဒု နၤသ့ၣ်နၤဒုန့ၣ်ကသ့ၣ်ညါမး. အဝဲဒၣ်ပတဲလိၤလိၤလီၤမး. ယမ့ၢ်နကိးဝဲတီၤဖျါဒဲးလီၤ သဝီပူၤလီၤ. သဝီပူၤပူၤဘၣ်. ဘၣ်အိၣ်နီတဂၤ ကဘၣ်အိၣ်, ကဘၣ်အိၣ်န့ၣ်, ဝဲမုၢ်ဒၣ်တဲကၠိတၢ်ဂၤန့ၣ် ကိးထီၣ်ဝံၤလီၤ ကိးလၢကၢ်မံၤန့ၣ်, အီၣ်ဒီးလၢညါန့ၣ်နီၤ, အီၣ်ဒီးတၢ်အဲၣ်တီပတဲနၤ, မ့ၢ်တၢ်လၢညါဒီး ယကဃုထၢလၢအဂၤတဂၤဃီ, မ့ၢ်ဘူးမ့ၢ်တံၤတလၢဒီး မၤလၢကၠီၤစုၤဂၤ, မၤဝဲမုၢ်ထီၣ်နီၣ်ဒ်ဧါ, အန့ၣ်ဘၣ်ဝဲ, အန့ၣ်ဘၣ်နီၤ, အဲၣ်အီၤ, န့ၣ်ဘၣ်နီၤ, ပတဲမုၢ်ကီၢ်လၢအဂၤဒီဒူၣ်လံဒီး ဒ်တအဲၣ်နီတဂၤ, ယမၤလီၤတံၢ်လီၤဆဲးဂၤ ဘၣ်မၤလီၤတံၢ်လီၤဆဲးလၢပ မ့ၢ်ကန့ၣ်ဒီး ယကမၤလၢအကမဲဂၤနီၤ, မ့ၢ်, ကမၤလၢအကမဲဂၤဒီး ခီဒ် သဝီပူၤ မုၣ်ကမဲအိၣ်ပှဲၤဂၤဒီး ခီဒ် ပှၤပၢၢ်လၢအိၣ်ကါဖံဂၤဒီး အိၣ်ကါဖံကျီဘၣ်လဲၣ်, အလါကိးထီၣ်ဖဲ ညီညီဖိန့ၣ်, ညီညီဖိန့ၣ်ဧါ, ပသ့ၣ်ညါလၢလံ နကိးက့ၤအမံၤဘူၣ်လီၤဘၣ်န့ၣ်, တဂၤ, ဒီးတၢ်ပကကိးဒိၣ်လၢတၢ်အိၣ်လၢအဝၤနၤနဲဂၤ, ပကမၤလၢအဝၤတအိၣ်ဘၣ်ယဲၢ်သိး, လၢအဝၤတအိၣ်လၢၤဘၣ် အိၣ်ဝဲလၢနပီဒီခါခါ ပအိၣ်, ပကဲတၢ်ဖံအိၣ်နီၤလံ ပအိၣ်ဒီးပမါအိၣ်နီၤလံ, မ့ၢ်တၢ်ဖံဒီး အိၣ်ကါဖံမ့ၢ်ယၤန့ၣ်န့ၣ်, ပကမဲလီၤ, မ့ၢ်ဘၣ် နတူၢ်လိာ်သ့ဧါ, သ့တဘၣ်, သ့ဘၣ်န့ၣ် နဖိသၣ်ခွါခါ, ပကိး ကၠီက့ဒါမူသ့အဲၣ်န့ၣ်ဘျီ, န့ၣ်ဘၣ်န့ၣ်ဘၣ်, ယအီၣ်ဆီဒံၣ်သးတကူပျး, မ့ၢ်ကန့ၣ်န့ၣ်, ခိးဒ်ယဲနၤ, အိၣ်လၢအဝၤလဲၤလဲၤဂၤန့ၣ်ဂၤ, ပယီၤမုၣ်ဂၤန့ၣ် အမံၤယါလဲၣ်လၢညါန့ၣ်, ယဆိကမိၣ်နတဲကီၤလီၤဖဲလံ ပကကိးဝဲတၢ်ယံၤတၢ်ယံၤ, ပယီၤမုၣ်ဂၤဃီ, အဝဲဒၣ်နကၠီလၢ အဝဲနဟုလၢ နဒိတၢ်ဂီၤ ယလဲၤထံၣ်က့ၤ နလဲၤထံၣ်က့ၤဂၤန့ၣ် အမံၤယါလဲၣ် ကိးထီၣ်တၢ်ဂၤန့ၣ်, တၢ်ဂၤန့ၣ် အမံၤလၢကၠိမ့ၢ် လၢပယီၤ, လၢကၠိမ့ၢ်, လၢကၠိမ့ၢ်, သးမုာ်လံ, တဲတဲန့ၣ် ကီၤလီၤအဆိမး, အဆိ, တဲတဲန့ၣ် အမံၤလၢကၠိမ့ၢ်မး, ဘၣ်တဲဘၣ်န့ၣ် အဟံၣ်အဃီလၢာ်ကၠီ, အအိၣ်လၢဖးအါန့ၣ်, အိၣ်လၢအီၣ်နါသိလါန့ၣ်, အယါကွဲး ယါကွဲးတဲဝဲဒၣ်, ဘၣ်တဲဘၣ်န့ၣ် လၢကၠီအိၣ်တဂၤဒံး ဘၣ်တဲတဲဒၣ်, ဒီးတဂၤခဲလံ, ကန့ၣ် မ့ၢ်ယါန့ၣ် ကၠီ, ဘူၣ်တၢ်လၢအယံၤကနၣ်, ဘူၣ်တၢ်လၢအယံၤ ပဘူးဒ်သိးယၤန့ၣ် မၤဃိးဝဲတဘူၣ်နီတစဲးန့ၣ်ယၤ, တၢ်ကပိာ်ယၤ, တၢ်မ့ၢ်တီပိာ်ဒၣ်ဟးဂူာ်န့ၣ် အဝဲ မၤတပ့ၢ်ဘၣ်, မ့ၢ်ဧါ, မ့ၢ်ကိးထံၣ်ဒီး, ကဲ တမ့ၢ်လၢပမၤနၤမၤက့ၤလိာ်သးဘၣ်နီၤ, ပှၤလၢအစူၢ်တၢ်ပြၢဒီး အဝဲကဘၣ်ကိးလီၤတၢ်အဲၣ်တီမံၤဘျီဒီး ကဘၣ်ပျးတၢ်အဲၣ်အကွဲးတကွဲးလၢတၢ်အဲၣ်ခဲလၢာ်အကျါန့ၣ် ကဲ ကၠီသ့ၣ်ခံ, တရူးဒီးကသ့ၣ် ပကထံၣ်ဘၣ် ဘၣ်မၤယါလဲၣ် နဘၣ်စ့ပျးယဲ, တမုၢ်တကိးနီၤ, တၢ်မ့ၢ်တရူးဒီးကသ့ၣ်အကွဲးဒီး အဘၣ်ပှၤကနၤတစဲး, အနၤဘၣ်ကဲန့ၣ် မ့ၢ်လၢပိာ်မုၣ်ပှၤဒီး ဘၣ်နၤန့ၢ်ကပှၤဒီး, အယါန့ၣ်ဝဲ, တၢ်လၢတရူးဒီးကသ့ၣ်ဝဲ နဘၣ်အိၣ်ယၤအံၤ, အိၣ်ယၤအံၤ, ဝဲလီၤန့ၣ် ကၠီထီၣ်လၢခိၣ်ဆူၣ်န့ၣ်, ကၠီထီၣ်ခိၣ်ဆူၣ်ဒံး, နဘၣ်ကၠီခိၣ်ဆူၣ်ဝဲ, ဖုတလၢ်ဧၢ မၤကပ့ၤဧါနၤန့ၣ်, ဒီးတရူးနီၢ်ကသ့ၣ်ဒီး, ကၠီခိၣ်ဆူၣ်န့ၣ် ကၠီယၤထးနၤ ဒဲခိၣ်ထးယၤ အကၠါ, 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 အကၠါလဲၣ်, ဒီး အကၠါ, အကၠါ, အဝဲတိၢ်ဝဲလၢအဒုၣ်ဒါမဲာ်ညါအိၣ်ဒံးဧါ, ထးကွၢ်န့ၣ်, နဘၣ်ထုးမတုၤဘၣ်ဒံး, နဘၣ်ထုးမတုၤဘၣ်, မၤဒီးလၢခီၣ်ထံးဘျီ, တဲမ့ၢ်လီၤတံၢ်ဒီး ပုၢ်ဝဲၢ်သ့ၣ်ညါဘၣ်ဒီး လၢဘၣ်ဖီၣ်ထီၣ်ခိၣ်ဆူၣ်ဘၣ်ဝဲဘျီ ဘၣ်မၤယါလဲၣ်တဲ ယဆိကမိၣ်တၢ်ပျးလၢပှၤပျးတခိးလဲၣ်, ဘၣ်ပျးတခိးန့ၣ်, ဘၣ်ပျးလီၤတံၢ်ဘၣ်, တဲမ့ၢ်လီၤတံၢ်ဒ်သိးလၢပုၢ်ဝဲၢ်နီၤ ကသ့ၣ်ညါကွၢ်လိနၤ, အိၣ်န့ၣ်, အဝဲန့ၣ် အိၣ်လၢဒူကူက့လီၤ, အဝဲဒၣ်တၢ်ကဘၣ်အိၣ်ယၤမး, အိၣ်လၢနမဲာ်ညါနီၤ, ကသ့ၣ်ဒီးကဘၣ်အိၣ်ယၤမး, ကသ့ၣ်န့ၣ်ဘၣ်အိၣ်ယၤန့ၣ်, အိၣ်ယၤမ့ၢ်ယၤ, မ့ၢ်, န့ၣ်ဃိဒၣ်, နဒီးကသ့ၣ်ဒီး, မ့ၢ်ဝဲ, နအိၣ်ယၤဒီး, မ့ၢ်ယၤ, အဆ့ၣ်နီၤကသ့ၣ်ခိၣ်လံမ့ၢ်ယၤ, နကၠီထီၣ်န့ၣ်ပျံၤန့ၣ်မ့ၢ်ယၤ, ပျံၤအခီပညီန့ၣ်, ဘၣ်မ့ၢ်အခိၣ်သူ, အခိၣ်သူန့ၣ် ဒီး, တံလၢလီၢ်ခံဘၣ်, နကၠီထီၣ်ယၤခိၣ်ဆူၣ်ထီၣ် နထုးယၤရဲယၤဖီၣ်ဂၤယၤမ့ၢ်ယၤ, ကဲနဒဲက့ၤကိးထးတရူးဖျ့ဝဲအခံန့ၣ်ဧါ, နထံၣ်ဘၣ်ယၤ, ထံၣ်ဝဲဘၣ်ဒီးသ့ၣ်ဒုး, တရူးဖျ့ဒီးဖျ့ထးန့ၣ်ကဲကနီလၢန့ၣ်, အကၢ်, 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 အဝဲသးပနုာ်ထီၣ်, အဝဲကခွဲးယခိၣ်ဝဲ, လၢနတဲဒၣ်န့ၣ် အဝဲဆိကမိၣ်ကၠိလၢလဲၤဖးယံၤခိၣ်န့ၣ်, နကွၢ်သညီဘၣ် ကၠီဃံဧၢ, နၤန့ၣ် ယတဲနၤ က့ၤဘှီဘၣ်ထီၣ်သးတကဲး, နတၢ်ဆိကမိၣ်န့ၣ်လဲၤယံၤဒံး, ပှၤဒၣ်ပှၤပျးဝဲဒၣ်ကလီလီၤ, အယဖီယဖီယလီၤယၤ, ဂိၤမီၢ်သကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, ပအီၣ်တပြၢဆီဒံၣ် ပကမၢထီၣ်တဘျုး, ပှၤလၢဘၣ်တၢ်ကမၣ်န့ၣ် နသုကွၢ်နတဘၣ်တဲဆူးတဲဆါကၠီဒံၣ်နိလၢမၤနးအီၣ်တကိးခံကဘၣ်တၢ်, ပတၢ်အၢၣ်လီၤလၢခီၣ်ထံး ယမ့ၢ်စိန့ၣ် ယပျးယဲ, အါတက့ၢ်န့ၣ် ယနၢၤတၢ်ယဲလီၤ, မ့မ့ၢ်လၢယပြၢတၢ်ဒီး တဲပကိး အမဲလီၤ, အမဲတကူဘၣ်က့ၤထီမဲဂၤန့ၣ် အါလၢယစိဝဲတၢ်တဂၤန့ၣ်, အစိယၤတခါလၢတၢ်ကိးကသးထံန့ၣ်လီၤ. ဘၣ်ဆၣ်လၢ အတၢ်ဂ့ၢ်တခါအံၤဟီဒီး ပှၤလၢစူဒီးအၢၣ်လီၤတူၢ်လီၤဝဲ ကိးလီၤတၢ်အဲၣ်တီမံၤ အံၤဂၤကိးဝဲဒၣ်လၢဝၣ်ကျ့ၣ်ခိၣ်ဘျံးဘှဲ, အံၤဂၤကိးဝဲလၢဖးအါဆိဆိ အမံၤနီၢ်ကစၢ်ယၤလဲၣ် နကိးတဲတဲနီၤ, အဝဲလၢဆိမ့ၢ်, လၢဆိမ့ၢ်နီၤ, ကိးလိၤလိၤကဒီးအဆိယၤမး, အဆိနီၤ အိၣ်လၢဖးအါနီၤ, အဝဲန့ၣ် အခီပညီလဲၤထံၣ်လိာ်သးလၢညါလၢဖိသၣ်ခွါခါလၢဘီကီးပူၤ, ပတတဲအါလၢၤဘၣ်, အထီထီၣ် အထီထီၣ်, ဖဲဒီးပှၤမုၣ်ပှၢ်ဘၣ်အံၤဘၣ်ကွၢ်ဒ်အဖိဒီးအသးကအ့န့ၣ်, အဝဲန့ၣ် လီၤဘၣ်ဝဲ, တမ့ၢ်တၢ်ဘီၣ်က့ဘၣ်နာ်က့, ယတဘၣ်ကိၢ်တၢ်လၢကၠီသ့ၣ်ခံဂီၢ်ယၤ ကၠီသ့ၣ်ခံန့ၣ် အဖျဲးတၢ်ဘၣ်, အဖျဲးတၢ်သ့, မ်ပူၤခိၣ်သီၣ်ဒီးငဲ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 လဲၤလံ, လိၣ်ဘၣ်, လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်ဒီးပ အိၣ်ယၤန့ၣ် ဘၣ်အိၣ်ဒီးတၢ်သူၣ်ဖှံဒီးတၢ်သးညီ တၢ်ဟူးထီၣ်ဂဲၤလီၤ, ပသွံၣ်ကဖီဒၣ်ဝဲ ထံကဖီဒၣ်ဝဲ နကွၢ်ကၠီဒံၣ်နိ, အဝဲ 48 နံၣ်နီၤ ဒီပုၢ်ဝဲၢ်သ့ၣ်နီၤ တၢ်သူၣ်ဖှံသးညီန့ၣ်, ဘၣ်ဃးတၢ်အဲၣ်လၢပ့ၢ်ပိာ်ပူၤန့ၣ် တပျံၤနီတဟးဘၣ်, အဝဲန့ၣ်, အဝဲဘၣ်သ့ၣ်သ့ၣ် တပရိယၤလဲၣ်အံၤ, အိၣ်ဘူးဖဲဒီး အဝဲပှၤသ့ၣ်ဃၢၤအီၣ်ကုာ်နီၤအီၣ်ကုာ်ဖဲ တဲဒိၣ်ဒိၣ်တဂ့ၤ, အိၣ်ဖဲလီၤယမါန့ၣ်, နတပရိဘၣ် ပှၢ်တလီၤ, ဘၣ်နၤနၤန့ၣ် ဝဲ ဒီးကသ့ၣ်ချုး တထံၣ်ခံထံၣ်ဒံးအိၣ်ခဲလၢာ်လီၤ, ပတတဲအါလီၤဘၣ်, တၢ်တဂၤလၢတၢ်အိၣ်ဆူၣ်အိၣ်ချ့ဒီး တၢ်ခါန့ၣ် အလိၣ်ဒီးသးဂံၢ်ဘါယဲနၤ ကၠီဃံ, သးဂံၢ်ဘါန့ၣ် စူၣ်ထီၣ်ယဲဒၣ် ယစူၣ်ဒၣ်န့ၣ် ယစူၣ်ကဒီးကဲအံၤဒီး ပှၤယဆိကမိၣ်လၢ ကဲတၢ် 48 နံၣ်လံ ယမါဒီး ကတုၤ 40 လီၤက့လီၤ, လိၣ်က့ၤတနံၣ်ဖိဖိဒီး ကတုၤ 40 တနံၣ်ဘျဲၣ်, အဃိသတးန့ၣ် မ့ၢ်သးမ့ၢ်ပှၢ်ထီၣ်ကျီဒီး နၤဂဲၤတကဲ ယၤဂဲၤတကဲ လီၤကီနာ်က့ဂဲၤတကဲလၢၤဘၣ် အဃိသတးန့ၣ် ဂုာ်မဲာ်ဆူၣ် ဖဲမၤကဲဒံးခါ, ဖဲဂံၢ်ဘါအိၣ်ဒံးခါ, ဂုာ်မဲာ်ဆူၣ်, yes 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 ဒ်န့ၣ် အဝဲတၢ်ဆိကမိၣ်လၢဖးယံၤဝဲန့ၣ် တဲယၤန့ၣ် သနာ်က့ဒီး မ့ၢ်ဒၣ် တၢ်နီၢ်ကီၢ်ဖဲန့ၣ်, တၢ်တဲလိာ်ကွဲဖဲန့ၣ်, တဘၣ်တၢ်နီတမံၤဘၣ်. အအံၤန့ၣ် ပတၢ်ပြၢန့ၣ် တမ့ၢ်လၢပမၤနးလိာ်သးဘၣ်ဒီး အဝဲဒၣ်တၢ်ကူၣ်ဘၣ်ကူၣ်သ့လၢကညီတၢ်အဲၣ်ကွဲးလၢကၠီသ့ၣ်ဃ့ၣ်ကွဲးမ့ၢ်ဂ့ၤ ယကွဲးမ့ၢ်ဂ့ၤ, ယံာ်ယံာ်တခီဒီပုၢ်ဝဲၢ်ကသ့ၣ်ညါအါထီၣ်တကွဲးတကွဲး, ပှၤဆိကမိၣ်လၢ ပှၤကညီလၢကစၢၢ်ချၢခိၣ်ကလိကျါ ဖဲးအီၣ်သံၣ်ဖဲးအီၣ်ဃုာ်လၢ ထံနါထံခံအကွဲးဒိၣ်ဘၣ် ဘၣ်ဃးဝဲလဲၣ်, ကွဲးဒီဒူၣ် မ့ၢ်ဧါကၠီဃ့ၣ်, ပှၤဝ့ၢ်ပူၤဒူၣ်န့ၣ် ဟးကွၢ်လိကီၤလၤဝါသးလီၤ. ပဝဲပတကွၢ်လိဘၣ်. ဝဲပစးပမံၤပပှၢ်န့ၣ် အကွဲးအိၣ်ဒၣ်လၢအကၢ်လီၤ. ဒ်သိးနတဲကၣ်ဒ့ၣ်မတၤန့ၣ်, ကီၤလၤဝါအိၣ်ယၤအိၣ်ဘၣ်ကၣ်ဒ့ၣ်န့ၣ်, အအိၣ်လၢ ကီၤလၤဝါကၣ်ဒ့ၣ်အိၣ်ဘၣ် ကီၤလၤဝါန့ၣ်, ကီၤလၤဝါတီတပှဲၤအိၣ်ယၤတအိၣ်, အိၣ်ဘၣ်. ဒီးတီသူဘီၣ်ထီၣ်ဟံၣ်ထူၣ်, အယုၢ်ဝဲလၢအကၢ်ကျီၢ်မၤဝဲ တမျိုးယဲပှၢ် မ့ၢ်ကွၢ်ကီၤလၤဝါ, တဲကီၤလၤဝါဘၣ် ပတဲ မၤပှၤလၢအမၤတၢ်လုၢ်ကိလုၢ်ကပၤဒူၣ်န့ၣ် တၢ်ကွၢ်က့ၤ ကွၢ်လိအဘူၣ်ဘၣ်, မ့ၢ်လီၤမ့ၢ်အကျဲ ကီၤလၤဝါန့ၣ် တၢ်အုးစ့ၢ်ကစၢၢ်မၤတသ့ၣ်ညါဝဲ, သ့ၣ်ညါဘၣ်, ပှၤတၢ်အုးစ့ၢ်ကစၢၢ်န့ၣ် မ့မ့ၢ်တၢ်မ့ၢ်န့ၣ် တဲလီၤဘၣ် မ့ၢ်တဲန့ၣ် အဝဲ အကထီ ပစံးဘျုးဘၣ်ပဒီပုၢ်ဝဲၢ်ကိးဂၤဒဲးနီၤ, ဘၣ်တဘျီဘျီဒီး ပလဲၤလၢဟးသၣ်အကျိာ် ဘၣ်တဘျီဘျီဒီး ပကတဲ ပကလဲၤဟးဃုအီၣ်ဃးအီၣ်, ဒီးဘၣ်တဘျီဘျီဒီး ပကတဲ history နီၤ တၢ်တီၤညါ history လီၤစှၤစဲးဖိ ဝံသးစူၤ, ဘၣ်ဘျီလၢပကတဲဒီးတၢ်လၢပျၢၤက့ၤနီၤ, အဃိသတးန့ၣ် ပစံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲပှၤ ဆီၣ်ထွဲပှၤ subscribe ပှၤအါထီၣ်နီၤ, ပသးခုဒိၣ်မး, ဒီး သုမ့ၢ်ဟဲတုၤဘၣ်လၢတီၤပျၢ်ဒ့ဒီး ပတူၢ်လိာ်ခီၣ်ဆၢသုလၢပဟံၣ်ပဃီ, တၢ်အီၣ်ဒီးဖဲကအိၣ်ဝဲမုၢ်ဂ့ၤတိာ် ဂံၢ်သၣ်တိၢ်တဘၣ်အၢစုၣ်ထံဧါ မ့ၢ်တၢ်ဒိးချီဧါ, ကွၢ်ဝဲဖဲကအိၣ်န့ၣ်နီၤ, ဘီၣ်တၢ်ဘီၣ်ချီမတၤဒီး ခဲကီၢ်တစဲးတဘၣ်ဒိးကပီၢ်ထီၣ်ဒီး ပဆိကမိၣ်သးလၢကဝံၣ်ဒိၣ်မးလၢဖီဒီးဆီန့ၣ်, ခါဆၢခါဆၢဒီး နလဲၣ် တၢ်ခးဒီးဧါ, တုၤလၢတၢ်ခးဒီးတကဲး ဒီးတယီၤလၢ်ယဲနၤဧၢ, တယီၤလၢ်နီၣ်ဝီၤတပိၤ, ဝံၤဘျီနက့ၤယဲၢ်မဲာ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 ်နဖၢလီၤကဒီးတဘျီန့ၣ်, ပၢ်ပၢ်ပၢ်ဒီးနီၢ်ကဝီၤတကျၢၤထံကဘၣ်ပၢ်ဒီး ဒီးအဝဲန့ၣ် ခဲကီၢ်ကဲးဒုးလီၤတ့ၢ်လံမး, တလါခံလါဒီး ဘၣ်ဖးယံာ်, နာ်က့ဒီး တနံၣ်ညါပကလဲၤအီၣ်ဂုာ်ဒီပုၢ်ဝဲၢ် ပလဲၤအီၣ်ဒုးကွၢ်ဂုာ်ဒီပုၢ်ဝဲၢ်တဘျီလၢဒဲပူၤနီၤ, လၢဃုာ်ဒဲပူၤ, အကတၢၢ်န့ၣ် ဆၢဂ့ၤဆၢဝါသုလၢတၢ်ထံတၢ်တီယွၤ က့ၤလီၤကွၢ်လီၤသုကအိၣ်သူအိၣ်ပူၤသု, နီၤ ပတၢ်ဂဲၤဒိဝဲမ့ၢ်တၢ်ဂဲၤလိာ်ခိၣ်လိာ်ကွဲဂဲၤလီၤနံၤလီၤအ့ၣ်နီၤ, တဲတဲဃီန့ၣ် ပမ့ၢ်ပှၤလၢအအဲၣ်ဘူၣ်အဲၣ်ဘါကိးဒံကိးဂၤလီၤ, ဒီပုၢ်ဝဲၢ်တမ့ၢ်ပှၤလၢအလီၤရၢၢ်ဒီးစၢၢ်စ့ဘၣ် သုကဆိကမိၣ်ဘၣ်ဒ်နဝဲဖိခုဖှဲးဒူၣ်အံၤန့ၣ်, အလီၤရၢၢ်လီၤစၢၢ်န့ၣ် ဟဲကွၢ်ဝဲတၢ်အိၣ်မူယိယိဖိ ဒီပုၢ်ဝဲၢ်နီၤ, အီၣ်တဘျုး ဟးဃုအီၣ်ဃးအီၣ်, အိၣ်ဒီးပုၢ်ဒီးဝဲၢ်, ယိယိကိးဂၤဒဲးလီၤ. ပကတဲ ပကတဲအလိၣ်နါန့ၣ်, လိၣ်နါန့ၣ် လိၣ်နါဖဲလဲၣ်ဂၤလဲၣ် ဒီးနတဲပၠးဒ်ပှၤလိၣ်နါကဘၣ်အိၣ် အိၣ်ဖှဲးသံကျါ, ကန့ၢ်ယဂီၤထံးလၢစုကဲပာ်ဂၤလီၤ မ့ၢ်အိၣ်ဝဲသၢဂၤလၢၤ ဧါ, ဘၣ်ဒီးကလဲၤသးန့ၣ်လီၤ. လၢကၠီဃ့ၣ်န့ၣ် တကဲတလိၣ်နါဘၣ်. အကန့ၣ်ဟီ, လီၤတ့ၢ်လံ, ညါဖိမ့ၢ်အူတဘ့ၣ်န့ၣ် အူဒီး ကွံလီၤ. ညါတဘ့ၣ် အူဒီးကွံလီၤ. ဒီးပှၤသးပှၢ်တဲကးဝဲကွံမုၢ်ညၣ်ရိနီၤ ပဝဲဒၣ်အံၤ, ပတၢ်အဲၣ်တၢ်ကွံ, ပသးလၢအိၣ် fan club သ့ၣ်တဖၣ် FC သ့ၣ်တဖၣ်မ့ၢ်ဂ့ၤဒီး ပပုၢ်ပဝဲၢ်လၢတမ့ၢ်ပ FC ဘၣ်သ့ၣ်ဂ့ၤန့ၣ်, ပပှၤကညီတၢ်တူၢ်လိာ်ခီၣ်ဆၢ ပတဲတၢ်တူၢ်တံၤတူၢ်တမံၤန့ၣ်, ပကျဲးစၢးမၤဂ့ၤထီၣ်က့ၤအီၤမး ဒီပုၢ်ဝဲၢ်သ့ၣ်နီၤ, ပတမၤလီၤမၢ်ဘၣ်. အါတက့ၢ်ယဟးဟ့ၣ်ဂံၢ်ဘါပှၤ သဝီဖိဘျုးဂၤ ဒီပုၢ်ဒီဝဲၢ်အံၤတီလၢ နသုလဲၤလၢပှၤဟံၣ်နထီၣ်ပှၤဒၢးအီၣ်ပှၤမ့ၤ, ပှၤဟဲဃီၤ ပှၤကစၢၢ်ခိၣ်လၢပဟံၣ်မဲာ်ညါမး ပကဲပှၤကစၢၢ်ခိၣ်က့လီၤ. ပှၤလၢပယံၤနီၣ်ပဟံၣ်ဒိၣ်န့ၣ်ဟဲန့ၣ် ကဘၣ်ပှ့ၤအီၣ်မးတၢ် ကဘၣ်ပှ့ၤအီၣ်မးညၣ်ကိၣ်ကစၢ် ကဘၣ်တ့ၤအီၣ်ဖီအီၣ်မးဒီး ကဘၣ်လဲၤအီၣ်မးတၢ်လၢစဲန့ၣ် အတမ့ၢ်ဒံးဘၣ်. မ့မ့ၢ်လၢပလီၤလၢယိၤကျါသံကျါန့ၣ် ကလဲၤသးတမံၤ, အဃိန့ၣ် တၢ်တူၢ်တံၤတူၢ်တမံၤန့ၣ် မ်ပသုတသးပ့ၤနီၣ်နီတဂၤတဂ့ၤ နီတဘျီတဂ့ၤ, ပမ့ၢ်ဒၣ်ကညီ, ကညီန့ၣ် ဒိကနၣ်မ့ၢ်ထံနီၤ ကညီန့ၣ်မ့ၢ်ကညီလီၤ ကညီန့ၣ် အမိၢ်ပၢ်ထံဖု အလုၢ်လၢ်တၢ်ဆဲးတၢ်လၤ အကျီၢ်အလံာ် အတၢ်အဲၣ်တၢ်ကွံတၢ်တူၢ်တတူၢ်တမှံၤန့ၣ် တဘၣ်လီၤမၢ်လၢတက့ၤတက့ၢ်. Welcome to တီၤဖျါဒ့ ဒီပုၢ်ဝဲၢ်သ့ၣ်နီၤ ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်သုလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.